အဆိန့ၣ်နီၤ သးအိၣ်ဒီးဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ဒီးနံၤလၢအဂ့ၤကိးဂၤဒဲးန့ၣ်လီၤ. ဒီးအဒိးအါန့ၣ်နီၤ ပသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, မ့ၢ်ဂ့ၢ်ဒ်လဲၣ် ကစၢ်ယွၤပာ်မူပှၤ, နီၤ ကစၢ်ယွၤဆိၣ်ဂ့ၤပှၤ, ဒီးအဒိးအါ ယနီၢ်ကစၢ်ဒၣ်ဝဲ ယချုးန့ၣ် မုၢ်နံၤ 7 လါအသီတနံၤ လၢကစၢ်ယွၤဟ့ၣ်ယၤတၢ်မူအသါ, အဃိသတးဒီးသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ် ဒိၣ်ဒိၣ်အါအါန့ၣ်လီၤ. ဒီးတဂီၤညါအံၤန့ၣ်နီၤ ပဒိးန့ၢ်ဘၣ်ဒီးတၢ်ခွဲးတၢ်ယာ်လၢပဝဲသ့ၣ်တဖၣ် ပကမၤလိသကိးကစၢ်ယွၤကလုၢ်ကထါ တၢ်မ့ၢ်တၢ်တီန့ၣ်လီၤ. ဒီးအဆိန့ၣ်နီၤ ယသးအိၣ်ဒီးဃုထၢထီၣ်လံာ်စီဆှံဖိတဆၢ ဒ်မုၢ်က ပသရၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲဒၣ်အသိးန့ၣ်လီၤ. ဖျါဖဲဝံယၡါယၤအဆၢဒိၣ် 45 အဆၢဖိ 3 ပူၤန့ၣ်လီၤ. ဒီးယကဟ့ၣ်လီၤနၤလၢတၢ်လုၢ်ဒိၣ်ပှ့ၤဒိၣ်လၢတၢ်ခံးကျါ, ဒီးတၢ်အစုလီၢ်ခီၣ်ခိၣ်အိၣ်ဘံၣ်အသး လၢအလီၢ်အိၣ်ခူသူၣ်တဖၣ်, ဒ်သိးနကသ့ၣ်ညါလၢယၤ, ပှၤလၢအကိးထီၣ်နၤလၢနမံၤ, မ့ၢ်ယွၤအံၣ်စရ့လးအကစၢ်လီၤ. ဒီးပမ့ၢ်ကွၢ်က့ၤလံာ်စီဆှံဖိတတီၤအံၤန့ၣ် ပကထံၣ်ဘၣ်တၢ်လုၢ်ဒိၣ်ပှ့ၤဒိၣ်လၢအိၣ်ဝဲဒၣ်လၢတၢ်ခံးကျါန့ၣ်လီၤ. အဃိသတးဒီးပဝဲသ့ၣ်တဖၣ် ပသ့ၣ်ညါလၢကစၢ်ယွၤန့ၣ်နီၤ ဟ့ၣ်ပှၤတၢ်လုၢ်ဒိၣ်ပှ့ၤဒိၣ်လီၤ. ဘၣ်ဆၣ်သနာ်က့ဒီး တၢ်လုၢ်ဒိၣ်ပှ့ၤဒိၣ်တခါအံၤန့ၣ်နီၤ ကစၢ်ယွၤပာ်ခူသူၣ်ဝဲဒၣ်လၢတၢ်ခံးကျါန့ၣ်လီၤ. အဃိသတးဒီးပဝဲသ့ၣ်တဖၣ်နီၤ ပမ့ၢ်ဃုအီၤ ခီဖျိတၢ်လုၢ်ဒိၣ်ပှ့ၤဒိၣ်တခါအံၤန့ၣ်နီၤ ပဝဲသ့ၣ်တဖၣ် ပမ့ၢ်ဃုဒၣ်လီၤ ပတၢ်အိၣ်မူဖှံဖှံညီညီန့ၣ် ဘၣ်သ့ၣ်သ့ၣ်ပဝဲသ့ၣ်တဖၣ်န့ၣ်နီၤ ပတထံၣ်န့ၢ်အီၤဘၣ်နီၤ. ဘၣ်မနုၤအဃိသတးလဲၣ်, တၢ်လုၢ်ဒိၣ်ပှ့ၤဒိၣ်ဒ်အမ့ၢ်ထူ တၢ်မျၢ်သ့ၣ်တဖၣ်န့ၣ်နီၤ ကစၢ်ယွၤပာ်ခူသူၣ်ဝဲဒၣ်လၢဟီၣ်ခိၣ်လာ်နီၤ တမ့ၢ်လၢ ကစၢ်ယွၤဖှံလီၤန့ၢ်ပှၤလၢဟီၣ်ခိၣ်အမဲာ်ဖံးခိၣ် ဒ်သိးပဝဲသ့ၣ်တဖၣ် ပဟးထၢအီၣ်သ့ၣ်သူဝၣ်သးအသိးန့ၣ်ဘၣ်. မ့ၢ်တခီန့ၣ်နီၤ ကစၢ်ယွၤပာ်ခူသူၣ်ဝဲဒၣ်လၢဟီၣ်ခိၣ်လာ် အဃိသတးဒီး ပဝဲသ့ၣ်တဖၣ်န့ၣ်နီၤ ပကဘၣ်ဃုဝဲဒၣ် တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ် တဘျီဘျီန့ၣ်နီၤ ပသးသမူဒၣ်လဲာ်န့ၣ် ပဘၣ်ဟ့ၣ်လီၤဝဲဒၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ ပှၤလၢအဟးဃုတၢ်ထူးတၢ်တီၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် တၢ်အိၣ်မူပူၤန့ၣ် ပကထံၣ်ဘၣ်လၢ ဘၣ်ဟ့ၣ်လီၤဝဲဒၣ် အသးသမူဒၣ်လဲာ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးဒီး ဘၣ်ဃးဒီးလံာ်စီဆှံဖိတတီၤအံၤန့ၣ်နီၤ ပဝဲသ့ၣ်တဖၣ် ပကမၤလိသကိးတၢ်ဂ့ၢ်ဖိ တၢ်နီၤဖးဖိသၢဘီန့ၣ်လီၤ. တၢတဘီန့ၣ်နီၤ ပကဘၣ်ဃုအီၤလၢတၢ်မနုၤလဲၣ်, ပကဘၣ်ဃုအီၤလၢတၢ်ဝံသးစူၤန့ၣ်လီၤ. ပကဘၣ်ဃုအီၤလၢတၢ်ဝံသးစူၤပူၤလီၤ. လံာ်မးသဲအဆၢဒိၣ် 5 အဆၢဖိ 5 န့ၣ်တဲပှၤလၢ ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးထံဂိာ်ကီၢ်ဂိာ်လီၤ. အဃိသတးဒီး ကစၢ်ယွၤန့ၣ်နီၤ အဝဲကမၤသကိးတၢ်ဒီး ပဝဲပှၤကညီသ့ၣ်တဖၣ်န့ၣ် အဝဲအိၣ်ဒီးအတၢ်တိာ် တမံၤမံၤလၢအဝဲကမၤဝဲဒၣ်န့ၣ်လီၤ. ဒီးအဝဲအတၢ်တိာ်တခါအံၤစ့ၢ်ကီးန့ၣ်နီၤ တမ့ၢ်တၢ်တိာ်လၢအဆံးကိာ်ဖိဘၣ်, ကမ့ၢ်တၢ်တိာ်လၢအထီ. အဃိသတးဒီး ပဝဲပှၤကညီသ့ၣ်တဖၣ်န့ၣ်နီၤ ပကဘၣ်အိၣ်ခိးလၢတၢ်ဝံသးစူၤအပူၤလီၤ. ကစၢ်ယွၤကမၤသကိးတၢ်ဒီးပှၤန့ၣ် ပမ့ၢ်ကွၢ်က့ၤ ပပၢ်စီၤအၤဘြၤဟၣ် အဝဲနီၢ်ကစၢ်ဒၣ်ဝဲ ဒ်သိးကဒိးန့ၢ်ဘၣ်ဝဲဒၣ်ဖိတဂၤအံၤန့ၣ်နီၤ အမါနီၢ်စၤရါန့ၣ် ဘၣ်အိၣ်ခိးဝဲတၢ်ဆၢကတီၢ်တုၤဒၣ်လဲာ်လၢအသးပှၢ်. ပမ့ၢ်ကွၢ်လၢပဝဲပှၤကညီအတၢ်ထံၣ်ပူၤန့ၣ်နီၤ တၢ်မုၢ်လၢ်တအိၣ်လၢၤဘၣ်. အဖိစ့ၢ်ကီးတမ့ၢ်လၢအိၣ်ကသ့လၢၤဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤမၤဝဲသ့. ဒ်န့ၣ်အသိး ပကထံၣ်ဘၣ်စီၤယိၤဟၣ်စ့ၢ်ကီး အဝဲမ့ၢ်ပှၤတဂၤလၢကဘၣ်မၤသကိးတၢ်ဒီးကစၢ်ခရံာ်. အဃိသတးဒီးဖဲန့ၣ်ဆၢကတီၢ်န့ၣ် အဝဲစ့ၢ်ကီး ပကထံၣ်ဘၣ်လၢအတၢ်အိၣ်မူပူၤန့ၣ် ဃုထၢထီၣ်ဝဲဒၣ် အမါလၢအမ့ၢ်ဝဲဒၣ် နီၢ်အဲလံၤစဘ့ၣ်, ဒီးနီၢ်အဲလံၤစဘ့ၣ်န့ၣ် မ့ၢ်ပိာ်မုၣ်တဂၤလၢအသးပှၢ်လံနီၤ. အဃိသတးဒီးပမ့ၢ်ကွၢ်စ့ၢ်ကီး အဝဲစ့ၢ်ကီး တမ့ၢ်လၢအဖိအိၣ်ကသ့လၢၤဘၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤမၤဝဲဒၣ်သ့န့ၣ်လီၤ. အဃိသတးဒီးထဲတမံၤန့ၣ် ပဝဲမိၢ်ပၢ်သ့ၣ်တဖၣ် ပကဘၣ်အိၣ်ခိးတၢ်ဆၢကတီၢ်လၢတၢ်ဝံသးစူၤအပူၤန့ၣ်လီၤ. ဒီးပဝဲပှၤကညီအတၢ်ကတိၤဒိစ့ၢ်ကီးအိၣ်ဝဲဒၣ်န့ၣ်လီၤ. တၢ်အဝံၣ်အိၣ်လၢတၢ်အကီပူၤနီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါ လၢကစၢ်ယွၤအတၢ်ဘၣ်အသး ဒီးလၢပတၢ်လဲၤခီဖျိပူၤန့ၣ် ကစၢ်ယွၤအတၢ်တိာ်သ့ၣ်တဖၣ်အိၣ်ဝဲဒၣ်. အဃိသတးဒီးပဝဲသ့ၣ်တဖၣ်န့ၣ် ပကဘၣ်လဲၤခီဖျိလၢတၢ်ဝံသးစူၤပူၤန့ၣ်လီၤ. ဒီးတကးဒံးဘၣ် ပကဘၣ်ခိးစ့ၢ်ကီးကစၢ်ယွၤအတၢ်ဆၢကတီၢ်အနၣ်ရံၣ်လၢတၢ်ဝံသးစူၤအပူၤန့ၣ်လီၤ. ပှၤကညီအတၢ်ကတိၤဒိဖိစံးဝဲဒၣ် ပကီၢ်သူထံ ပအီၣ်ဘၣ်ထံစှံ, ပကီၢ်မ့ၢ်ဝံၤမ့ၢ် ပအီၣ်ဘၣ်မ့ၤမံနီၤ. အဃိသတးဒီး ဒ်တၢ်ကတိၤဒိဖိသ့ၣ်တဖၣ်အံၤန့ၣ် ဟ့ၣ်ပှၤတၢ်ဂံၢ်တၢ်ဘါအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဘၣ်ခိးတၢ်ဆၢကတီၢ်နၣ်ရံၣ်လၢ ကစၢ်ယွၤကဟဲစိာ်န့ၢ်ပှၤတၢ်ဆိၣ်ဂ့ၤန့ၣ်လီၤ. ဒီးပမ့ၢ်ခိးတၢ်ဆၢကတီၢ်လၢ ကစၢ်ယွၤအနၣ်ရံၣ်အတၢ်ဆၢကတီၢ်န့ၣ် ကစၢ်ယွၤကဟဲစိာ်န့ၢ်ပှၤတၢ်ဆိၣ်ဂ့ၤန့ၣ် အါန့ၢ်ဒ်လၢပဝဲပှၤကညီသ့ၣ်တဖၣ်ပနၢ်ပၢၢ်အီၤန့ၣ်လီၤ. အဃိသတးဒီး ပဘံကွၢ်က့ၤ တၢ်အဒိလၢပကထံၣ်ဘၣ်မုၢ်လၢကၤနါန့ၣ်လီၤ. ဖဲမုၢ်ဖဲန့ၣ်ဆၢကတီၢ်န့ၣ် ခီဖျိလၢ စပံးထံလၢာ်အဃိသတးဒီး ဖဲန့ၣ်ဆၢကတီၢ်န့ၣ် ကစၢ်ခရံာ်အမိၢ်နီၢ်မၤရံ အဝဲတဲဝဲဒၣ် စပံးထံလၢာ်လံနီၢ် ဒီးဖဲန့ၣ်ဆၢကတီၢ်န့ၣ်နီၢ် ကစၢ်ခရံာ်အတၢ်တဲဆၢက့ၤအီၤတၢ်ကတိၤဖိထဲတဘီလီၤ. ယနၣ်ရံၣ်တဘၣ်ဒံးဘၣ်နီၢ် အဃိသတးဒီး ပကထံၣ်ဘၣ်လၢ ကစၢ်ခရံာ်အဝဲမၤတၢ်လၢအဆၢကတီၢ်ဒၣ်ဝဲ လၢအနၣ်ရံၣ်ဒၣ်ဝဲလီၤ. ပဝဲပှၤကညီသ့ၣ်တဖၣ် ပတၢ်ထံၣ် ပတၢ်ဆၢကတီၢ်န့ၣ်နီၢ် တဒ်သိးဒီးကစၢ်ယွၤတၢ်ဆၢကတီၢ်ဘၣ်. အဃိသတးဒီးဖဲန့ၣ်န့ၣ်နီၢ် ကစၢ်ခရံာ်န့ၣ် တုၤမ့ၢ်အဝဲအဆၢကတီၢ်ဘၣ်နီၢ် အနၣ်ရံၣ်ဘၣ်ဒီးနီၢ် အဝဲမၤဝဲဒၣ် တၢ်လီၤလးဒီးအဝဲဒုးကဲထီၣ်က့ၤဝဲဒၣ် ထံဆူစပံးထံ ဒီးတကးဒံးဘၣ် ပကထံၣ်ဘၣ်လၢ မုၢ်တဘျီညါအံၤန့ၣ်နီၢ် ကစၢ်ခရံာ်အတၢ်ဒုးကဲထီၣ်ဝဲဒၣ်ထံလၢစပံးထံန့ၣ်နီၢ် ဝံၤဘဲဒိၣ်န့ၢ်ဒံး မုၢ်ကစၢ်သ့ၣ်တဖၣ် ကတဲာ်ကတီၤဃာ်ဝဲဒၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပဒိးန့ၢ်ဘၣ်တၢ်မၤလိလၢပကဒိးန့ၢ်ဘၣ် တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအအိၣ်န့ၣ်နီၢ် ပကဘၣ်အိၣ်ခိးလၢတၢ်ဝံသးစူၤ ဒီးပကဘၣ်ဃုလၢတၢ်ဝံသးစူၤ လၢ ဒ်ကစၢ်ယွၤအနၣ်ရံၣ် အတၢ်ဆၢကတီၢ် ကဘၣ်ဒီးကတဲာ်ကတီၤန့ၢ်ပှၤအသိးန့ၣ်လီၤ. အဃိသတးဒီးပဝဲသ့ၣ်တဖၣ်အလီၢ်အိၣ်လၢ ပကဘၣ် မ့ၢ်ပှၤသ့ၣ်တဖၣ်လၢ ပကဃု တၢ်လုၢ်ဒိၣ်ပှ့ၤဒိၣ်န့ၣ်လၢတၢ်ဝံသးစူၤအပူၤန့ၣ် မ့ၢ်တၢ်တခါလၢ ဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤန့ၣ် ပကဘၣ်ဃုအီၤလၢတၢ်ခံးကျါန့ၣ်လီၤ. ပကဘၣ်ဃုအီၤလၢတၢ်ခံးကျါန့ၣ်လီၤ. လံာ်ယိၤဟၣ်အဆၢဒိၣ်16 အဆၢဖိ33န့ၣ်တဲဘၣ်ပှၤဒ်လဲၣ်. ယစံးဘၣ်တဲဘၣ်သု လၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤ သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခုတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ဒီးပကထံၣ်ဘၣ်လၢကစၢ်ယွၤအဝဲတ့လီၤဝဲဒၣ် အစုတၢ်ဘၣ်တ့အကျါန့ၣ် အဝဲတ့လီၤန့ၢ်ပှၤတၢ်အဆိကတၢၢ်န့ၣ်မ့ၢ်ဝဲဒၣ် တၢ်ကပီၤဒီးတၢ်ခံးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢပတၢ်အိၣ်မူပူၤ ပသးလီထဲ တၢ်ကကပီၤန့ၢ်ပှၤန့ၣ်တသ့ဘၣ်. ဘၣ်မနုၤအဃိသတးလဲၣ်. ကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤ ခီဖျိဒီးဟ့ၣ်ပှၤတၢ်မၤလိလၢအဝဲအစုတၢ်ဘၣ်တ့အဖီခိၣ်လၢအမ့ၢ်ဝဲဒၣ် တၢ်ကပီၤဒီးတၢ်ခံးလီၤ. အဃိသတးဒီး ပဝဲသ့ၣ်တဖၣ်ပကဘၣ်သ့ၣ်ညါက့ၤလၢ ပတၢ်အိၣ်မူပတၢ်လဲၤခီဖျိပူၤန့ၣ် ပကဘၣ်လဲၤခီဖျိဘၣ်လၢတၢ်ကပီၤကအိၣ်စ့ၢ်ကီး ဒ်န့ၣ်အသိးလၢမုၢ်နၤတၢ်ခံးယိာ်စ့ၢ်ကီး ပကဘၣ်လဲၤခီဖျိန့ၣ်ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပဘၣ်သ့ၣ်ညါလၢ မုၢ်နၤအတၢ်ခံးမ့ၢ်ဝံၤန့ၣ် မုၢ်ဆါအတၢ်ကပီၤန့ၣ် ဟဲထီၣ်ကဒီးဝဲအသီတဘျီန့ၣ်လီၤ. အဃိသတးဒီး ဘၣ်မနုၤအဃိသတးလၢပဝဲသ့ၣ်တဖၣ် ပကဘၣ်လဲၤခီဖျိမုၢ်နၤအတၢ်ခံးယိာ်လဲၣ်. ဖဲန့ၣ်န့ၣ် ကစၢ်ယွၤအဝဲကတဲာ်ကတီၤန့ၢ်ပှၤတၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. အဃိသတးဒီး ကစၢ်ယွၤအဲၣ်ဒိးဒုးလဲၤခီဖျိပှၤလၢမုၢ်နၤတၢ်ခံးယိာ် ဒ်သိးပဝဲသ့ၣ်တဖၣ် ပကဃုတၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. ဘၣ်ဆၣ်သနာ်က့ ကစၢ်ယွၤအဝဲတလဲၤသဒၣ်ပှၤဘၣ်, အဝဲကလဲၤတၢ်ဒီးပှၤန့ၣ်လီၤ. ဘၣ်မနုၤအဃိသတးလဲၣ်, မ့ၢ်လၢကစၢ်ယွၤအဝဲ အဲၣ်ဒိး လၢပဝဲဖိလံၤသ့ၣ်တဖၣ် ပကမၤန့ၢ်ဘၣ်တၢ်လုၢ်ဒိၣ်ပှ့ၤဒိၣ်တခါအံၤလၢတၢ်ခံးကျါအဃိန့ၣ်လီၤ. အဃိသတးဒီး ပကထံၣ်ဘၣ်က့ၤလၢ လံာ်စီဆှံပူၤ စီၤယိၤဘးအတၢ်အိၣ်မူ အဝဲစ့ၢ်ကီး လၢအတၢ်အိၣ်မူပူၤန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်မုၢ်နၤတၢ်ခံးယိာ် ခီဖျိလၢနီၢ်ခိနီၢ်သးအဝဲအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ပမ့ၢ်ကွၢ်က့ၤန့ၣ် မ့ၢ်တၢ်တခါလၢ အဝဲဘၣ်လဲၤခီဖျိဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးတုၤဒၣ်လဲာ်လၢ ပကထံၣ်ဘၣ်လၢယိၤဘးအဆၢဒိၣ်19:1န့ၣ် အဝဲတဲဝဲဒ်လဲၣ်, တံၤသကိးဒၣ်လဲာ် ဟးသဒၣ်အီၤ တကတိၤမုာ်အသး ဟ့ၣ်ဂံၢ်ဟ့ၣ်ဘါအီၤနီတဂၤဘၣ်. သုကမၤဆါယသးဒီးမၤလီၤကလဲယၤလၢတၢ်ကတိၤန့ၣ်ဆံးအံၤလဲၣ်. အဃိသတးဒီးဖဲပကထံၣ်ဘၣ်လၢ စီၤယိၤဘးအဝဲအတၢ်လဲၤခီဖျိကွၢ်ဆၢၣ်မဲာ်အဖီခိၣ်န့ၣ် တံၤသကိးသ့ၣ်တဖၣ်ဒၣ်လဲာ် လဲၤသဒၣ်အီၤ ဟးသဒၣ်အီၤ လၢအတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အဖီခိၣ်န့ၣ်လီၤ. ဒီးယိၤဘးအဆၢဒိၣ်19 ဆၢဖိ19န့ၣ်စ့ၢ်ကီး အဝဲတဲဝဲဒ်လဲၣ်, ပှၤလၢအညီနုၢ်ဒီးယၤတဖၣ်ဒၣ်လဲာ် သးဘၣ်အၢယၤ, ဒီးပှၤလၢယအဲၣ်အီၤန့ၣ် မၤထီဒါအသးလၢယၤလီၤ. အဃိသတးဒီးဖဲပကထံၣ်ဘၣ်လၢ တၢ်လၢအဝဲတူၢ်ဘၣ်ဝဲသ့ၣ်တဖၣ်အံၤန့ၣ် နာ်ဝဲဒၣ်ဆံးဒိၣ်လဲၣ်န့ၣ် ပကထံၣ်ဘၣ် လၢအဝဲဘၢဝဲဒၣ် ဒီးပှၤကွဲးဒီးကွဲးဃါတၢ်ဒံးဒၣ်ဘၣ်ဒီး အဝဲတဘၢဝဲလၢ ပှၤကွဲးဒီးဝဲဒၣ်လၢထိၣ်ဒံးထံယိယိလၢၤဘၣ်. ဘၣ်တခီဒီးအဝဲတဲဝဲဒ်လဲၣ်, မ်အကွဲးအသးလၢထိၣ်ဒံးထး ဒီးလၢပှၢ်လၢလၢၢ်လိၤလီၤထူလီၤယိာ်တက့ၢ်. အဃိသတးဒီးအံၤပကထံၣ်ဘၣ်လၢစီၤယိၤဘးအဝဲအတၢ်လဲၤခီဖျိကွၢ်ဆၢၣ်မဲာ်အပူၤန့ၣ်နီၤ, အဝဲအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် နာ်ထဲလဲၣ်န့ၣ်နီၤ, အဝဲမၢဝဲဒၣ်လၢပှၤကဘၣ်ကွဲးနီၣ်ဝဲဒၣ်လၢထိၣ်ဒံးထး ဒ်သိး ပဝဲသ့ၣ်တဖၣ် ပကသ့ၣ်နီၣ်ထီၣ်အီၤ လၢအဝဲအတၢ်လဲၤခီဖျိအပူၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ပမ့ၢ်ကွၢ်က့ၤစီၤယိၤဘးအတၢ်အိၣ်မူ ဒီးဖဲန့ၣ်ပကထံၣ်ဘၣ်လၢစီၤယိၤဘးစ့ၢ်ကီးတၢ် အဝဲစ့ၢ်ကီးမ့ၢ်ပှၤဟီၣ်ခိၣ်ဖိန့ၣ် အဃိသတးဒီးအဝဲအတၢ်လဲၤခီဖျိကွၢ်ဆၢၣ်မဲာ်အပူၤန့ၣ် အဝဲနာ်က့န့ၣ် တၢ်လၢအဝဲပျံၤဝဲသ့ၣ်တဖၣ်န့ၣ် အဝဲတအဲၣ်ဒိးလဲၤခီဖျိဘၣ်. အဃိသတးဒီးအဝဲစ့ၢ်ကီးတဲဝဲဒၣ်လၢ တၢ်လၢယပျံၤအီၤသ့ၣ်တဖၣ်န့ၣ် ဟဲဘၣ်ယၤလီၤ. ဒီးတၢ်လၢယဘၣ်ယိၣ်အီၤသ့ၣ်တဖၣ်န့ၣ် ဘၣ်ယၤလီၤ. အဃိသတးဒီးဖဲပကလၢၤဘၣ်လၢ စီၤယိၤဘးစ့ၢ်ကီး အဝဲအိၣ်ဒီးတၢ်ပျံၤတၢ်ဖုး တအဲၣ်ဒိးလဲၤခီဖျိစ့ၢ်ကီးတၢ်ကီတၢ်ခဲသ့ၣ်တဖၣ်အံၤဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ် ကတဲာ်ကတီၤန့ၢ်အီၤတၢ်လုၢ်ဒိၣ်ပှ့ၤဒိၣ်, အဃိသတးဒီးအဝဲဘၣ်လဲၤခီဖျိဝဲဒၣ်န့ၣ်လီၤ. ဒီးတကးဒံးဘၣ် ပကထံၣ်ဘၣ်လၢ အဝဲအတၢ်လဲၤခီဖျိ မုၢ်နၤအတၢ်ခံးယိာ်တခါအံၤဝံၤဘီဒုန့ၣ် အဝဲဒိးန့ၢ်ဘၣ်ဝဲဒၣ် မုၢ်ဂီၤအတၢ်ကပီၤ လၢအမ့ၢ်ဝဲဒၣ် ပကထံၣ်ဘၣ်လၢယိၤဘးအဆၢဒိၣ် 42 ဆၢဖိ 5 ဖဲန့ၣ်တဲဝဲဒ်လဲၣ်, ယနၢ်ဟူတ့ၢ်နဂ့ၢ်နကျိၤလၢယနၢ်ဟူတၢ်လီၤ. မ့မ့ၢ်ခဲကနံၣ်အံၤ ယမဲာ်ထံၣ်ဘၣ်နၤလီၤ. အဃိသတးဒီးအံၤပကထံၣ်ဘၣ်လၢ ကစၢ်ယွၤန့ၣ် ထံၣ်ဘၣ်ဝဲဒၣ်စီၤယိၤဘး အတၢ်အိၣ်မူ အတၢ်နာ်သ့ၣ်တဖၣ် လၢလၢပှဲၤပှဲၤအဃိသတးဒီးကစၢ်ယွၤန့ၣ် ကတဲာ်ကတီၤန့ၢ်ဝဲစီၤယိၤဘးအဂီၢ် တၢ်လုၢ်ဒိၣ်ပှ့ၤဒိၣ်အဃိသတးဒီးပကထံၣ်ဘၣ်လၢစီၤယိၤဘးန့ၣ် အဝဲခဲအံၤန့ၣ် နုာ်လီၤဘၣ်ဝဲဒၣ်ဆူဖီတၢၣ်လံ, ဒီးအဝဲဒိးန့ၢ်ဘၣ်ဝဲဒၣ် ကစၢ်ယွၤအတၢ်လုၢ်ဒိၣ်ပှ့ၤဒိၣ်လၢတၢ်ခံးကျါန့ၣ်ခံစးန့ၣ်လီၤ. အဃိသတးဒီး တၢ်လၢတၢ်လုၢ်ဒိၣ်ပှ့ၤဒိၣ်န့ၣ် ပဝဲသ့ၣ်တဖၣ်ပသ့ၣ်ညါလၢ အိၣ်ဝဲဒၣ်လၢတၢ်ခံးကျါ, အဃိသတးဒီးပဝဲသ့ၣ်တဖၣ်န့ၣ် ပကဘၣ်လဲၤခီဖျိ မုၢ်နၤတၢ်ခံးယိာ်အံၤန့ၣ် ပကဘၣ်သ့ၣ်ညါလၢ တၢ်လုၢ်ဒိၣ်ပှ့ၤဒိၣ်န့ၣ်အိၣ်လၢပကပၤန့ၣ်လီၤ. အဃိသတးဒီးပဝဲသ့ၣ်တဖၣ် ပကဘၣ်ကျဲးစၢးခူၣ်အီၤ လၢတၢ်ခံးကျါ, ဒီးဒ်သိးပဝဲသ့ၣ်တဖၣ်ပခူၣ်အီၤကန့ၢ်အဂီၢ်န့ၣ် ကစၢ်ယွၤဟ့ၣ်ပှၤတၢ်ကပီၤလၢအမ့ၢ်ဝဲဒၣ်လံာ်စီဆှံ လၢကလ့ကပီၤပကျဲ လၢပတၢ်အိၣ်မူပတၢ်လဲၤကျဲအပူၤ, ဒီးတကးဒံးဘၣ်နီၢ်ခိၣ်ဆူလၢပကဘၣ်ခူၣ်အီၤန့ၣ် မ့ၢ်ဝဲဒၣ်ပတၢ်နာ်အတၢ်ခိၣ်ဆူန့ၣ်လီၤ. အဃိသတးဒီး ပဝဲသ့ၣ်တဖၣ် လၢပတၢ်အိၣ်မူပတၢ်လဲၤခီဖျိပူၤ ကစၢ်ယွၤ ကဒုးတူၢ်ပှၤတၢ်ကီတၢ်ခဲသ့ၣ်တဖၣ်လီၤ. ပကဘၣ်လဲၤခီဖျိအီၤထဲလဲၣ်ထဲလဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပကဘၣ်သ့ၣ်ညါလၢ ကစၢ်ယွၤဟ့ၣ်ပှၤတၢ်ကပီၤလၢကလ့ပကျဲ လၢအမ့ၢ်ဝဲဒၣ်တၢ်ခံးကျါအံၤန့ၣ် မ့ၢ်ဝဲဒၣ်လံာ်စီဆှံ, ဒီးပကဘၣ်ခူၣ်အီၤန့ၣ် တၢ်ခိၣ်ဆူလၢအမ့ၢ်ဝဲဒၣ် တၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤန့ၣ်လီၤ. အဃိသတးဒီး ခီဖျိလၢပမ့ၢ်အိၣ်ဒီးတၢ်သ့ၣ်တဖၣ်အံၤဒီး ပကဒိးန့ၢ်ဘၣ် တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤကတဲာ်ကတီၤ ဒီးကစၢ်ယွၤဟ့ၣ်ပှၤန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤန့ၣ် ပကဘၣ်ဃူအီၤသပှၢ်ပှၢ်န့ၣ်လီၤ. ပကဘၣ်ဃူအီၤသပှၢ်ပှၢ်လီၤ. ဝံယၡါယၤအဆၢဒိၣ် 45 အဆၢဖိ 3 န့ၣ်တဲဘၣ်ပှၤလၢ တၢ်ထူးတၢ်တီၤအဝဲအံၤန့ၣ် မ့ၢ်တၢ်ထူးတၢ်တီၤလၢ ကစၢ်ယွၤဘိၣ်ဘံဃာ်ဝဲဒၣ် ဒီးခူၣ်လီၤဝဲဒၣ်အဃိသတးဒီး ပဝဲသ့ၣ်တဖၣ်န့ၣ် ပဃူအီၤညီညီတသ့ဘၣ်. ဘၣ်ဆၣ်သနာ်က့ဒီး ပကဘၣ်ဃူအီၤသပှၢ်ပှၢ်လီၤ. ပမ့ၢ်ကွၢ်က့ၤစီၤယၤကိာ်အတၢ်အိၣ်မူလၢအဝဲအဘၣ်အိၣ်မူဝဲဒၣ်လၢ 130 အတီၢ်ပူၤန့ၣ် အဝဲဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိသ့ၣ်တဖၣ်, ဘၣ်ဆၣ်သနာ်က့ဒီးတုၤမ့ၢ် 130 အန့ၣ်ဆူအလီၢ်ခံန့ၣ် အမဲာ်ညါန့ၣ် ပကထံၣ်ဘၣ်လၢအဝဲအတၢ်အိၣ်မူန့ၣ် ကစၢ်ယွၤကတဲာ်ကတီၤက့ၤန့ၢ်အီၤ တၢ်လုၢ်ဒိၣ်ပှ့ၤဒိၣ်လၢအဝဲထံၣ်ဘၣ်က့ၤဒီးအဖိခွါ စီၤယိၤသး, အဃိသတးဒီးအဝဲဒိးန့ၢ်ဘၣ်က့ၤဝဲဒၣ်တၢ်သူၣ်ခုသးခု လၢအတၢ်အိၣ်မူပူၤန့ၣ်လီၤ. အဃိသတးဒီးအံၤပကထံၣ်ဘၣ်လၢအဝဲစ့ၢ်ကီး လၢတၢ်ခံးကျါန့ၣ် အဝဲဘၣ်ဃူဝဲဒၣ်က့ၤတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ်လီၤ. ဒီးတကးဒံးဘၣ် တၢ်လုၢ်ဒိၣ်ပှ့ၤဒိၣ်န့ၣ် အိၣ်လၢတၢ်ခံးကျါအဃိသတးဒီးပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢပကဘၣ်ဃူအီၤသပှၢ်ပှၢ်န့ၣ်လီၤ. ဒီးတကးဒံးဘၣ် ပကဘၣ်ဃူတၢ်လုၢ်ဒိၣ်ပှ့ၤဒိၣ်တခါအံၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကအိၣ်ဝဲဒၣ်အါမးန့ၣ်လီၤ. ဒီးတကးဒံးဘၣ် ပမ့ၢ်ကွၢ်က့ၤ ဒ်ပၢ်စီၤအၤဘြၤဟၣ်သ့ၣ်တဖၣ် အဝဲသ့ၣ်တဖၣ်ဃူဝဲဒၣ်တၢ်ထူးတၢ်တီၤတခါအံၤလၢကစၢ်ယွၤကတဲာ်ကတီၤန့ၢ်န့ၣ် အဝဲထံၣ်ဘၣ်ဝဲဒၣ်လၢ ကစၢၢ်တဖျၢၣ်အလိၤ ခီဖျိလၢကစၢ်ယွၤကတဲာ်ကတီၤန့ၢ်အီၤတၢ်လုၢ်ဒိၣ်ပှ့ၤဒိၣ်အဃိသတးဒီးအဝဲ လၢအတၢ်အိၣ်မူပူၤန့ၣ် ပမ့ၢ်ကွၢ်က့ၤန့ၣ် ကဘၣ်ဃူဝဲတၢ်လုၢ်ဒိၣ်ပှ့ၤဒိၣ်တခါအံၤ တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ဒီး တၢ်လၢအဝဲအဲၣ်ဘၣ်ဝဲ တၢ်လၢအဝဲသးလီဘၣ်ဝဲန့ၣ် ကဘၣ်တူၢ်ဆါအသး, အဃိသတးဒီးပကထံၣ်ဘၣ်လၢအဝဲအတၢ်တူၢ်ဆါသးအဖီခိၣ်န့ၣ် အဝဲဒိးန့ၢ်ဘၣ်က့ၤဝဲဒၣ် တၢ်ထူးတၢ်တီၤလၢကစၢ်ယွၤကတဲာ်ကတီၤန့ၢ်အီၤန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤပၢ်သ့ၣ်တဖၣ်အံၤ အတၢ်လဲၤခီဖျိကွၢ်ဆၢၣ်မဲာ် မုၢ်နၤအတၢ်ခံးယိာ်သ့ၣ်တဖၣ်အံၤန့ၣ် ကမ့ၢ်တၢ်လၢကီဝဲခဲဝဲလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ် ဃူဝဲဒၣ်ကစၢ်ယွၤအတၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤကတဲာ်ကတီၤန့ၢ်အီၤ, ဒီးအဝဲသ့ၣ်တဖၣ်ခူၣ်ထီၣ်ဝဲဒၣ် တၢ်ထူးတၢ်တီၤသ့ၣ်တဖၣ်အံၤသပှၢ်ပှၢ်န့ၣ်လီၤ. အဃိသတးဒီး လၢခံန့ၣ် ကစၢ်ယွၤဒုးနဲၣ်ဖျါထီၣ်က့ၤဝဲဒၣ် တၢ်ခူသူၣ်တဖၣ်အံၤဒီး အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ် တၢ်ထူးတၢ်တီၤန့ၣ်လီၤ. အဃိသတးဒီး တဂီၤညါအံၤန့ၣ် ပနၢ်ဟူဘၣ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်ပှၤ, ကစၢ်ယွၤဟ့ၣ်ပှၤန့ၣ် အိၣ်လၢတၢ်ခံးကျါလီၤ. အဃိသတးဒီးပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါလၢ ကစၢ်ယွၤတဖှံလီၤန့ၢ်ပှၤလၢဟီၣ်ခိၣ်မဲာ်ဖံးခိၣ်လၢပဝဲသ့ၣ်တဖၣ်ပထၢန့ၢ်အီၤညီ ပမၤန့ၢ်အီၤညီဘၣ်. မ့ၢ်တခီန့ၣ် ကစၢ်ယွၤ ပာ်လီၤဘၢန့ၢ်ပှၤလၢဟီၣ်ခိၣ်လာ်အဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ်ဃုအီၤ, ဒီးပကဘၣ်ဃုအီၤန့ၣ် ပဝဲသ့ၣ်တဖၣ်န့ၣ် တၢ်လၢပအဲၣ်ဘၣ်အီၤသ့ၣ်တဖၣ်ဒၣ်လဲာ်န့ၣ် ပကဘၣ်ဟ့ၣ်လီၤကွံာ်အီၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲ ဒ်သိးအဝဲကဟဲက့ၤအုၣ်က့ၤခီၣ်က့ၤပဝဲပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိသ့ၣ်တဖၣ်န့ၣ်နီၤ, အတၢ်အိၣ်မူအတၢ်ဟဲဝဲဒၣ်ဒ်ပှၤကညီအက့ၢ်အဂီၤအသိးန့ၣ် လၢဟီၣ်ခိၣ်န့ၣ် ပကထံၣ်ဘၣ်လၢ ခီဖျိလၢအဝဲဟဲဝဲဒ်သိး ပှၤသ့ၣ်ညါလၢကစၢ်ယွၤအဖိခွါအဃိသတးဒီး ပှၤပာ်အီၤကဖၢလၢ ဒီးပှၤကဃုန့ၢ်အီၤကျဲလၢအဝဲကသံဝဲအညီညီဖိန့ၣ်တမ့ၢ်ဘၣ်. မ့ၢ်တခီန့ၣ် အဝဲဘၣ်လဲၤခီဖျိဝဲဒၣ်မုၢ်နၤတၢ်ခံယိာ်လၢအမ့ၢ်ဝဲဒၣ် တၢ်တူၢ်သံအသး သၢသီဝံၤမးဒီး အဝဲဒိးန့ၢ်ဘၣ်က့ၤဝဲဒၣ် တၢ်မူဂဲၤဆၢထၢၣ်က့ၤဝဲဒၣ်. အဃိသတးဒီး ပကထံၣ်ဘၣ်လၢကစၢ်ခရံာ်အတၢ်ဟဲဒီးတူၢ်ဆါခီၣ်ဆါအသး လၢမုၢ်နၤတၢ်ခံယိာ်အံၤဝံၤမးဒီး ပဝဲဟ့ၣ်က့ၤပဝဲပှၤဟီၣ်ခိၣ်ဖိသ့ၣ်တဖၣ်လၢအမ့ၢ်ဝဲဒၣ် တၢ်မူလီၤထူလီၤယိာ်န့ၣ်လီၤ. အဃိသတးဒီးလံာ်ယိၤဟၣ်အဆၢဒိၣ် 14 အဆၢဖိ 20 န့ၣ်တဲဝဲဒ်လဲၣ်, မ့ၢ်ယမူဒီးသုကမူစ့ၢ်ကီးလီၤ. အဃိသတးဒီး အအံၤပကထံၣ်ဘၣ်လၢကစၢ်ခရံာ်အတၢ်အဲၣ်ပှၤ အတၢ်ဟ့ၣ်လီၤအသးအံၤန့ၣ် ကဘၣ်ဟဲဒီး အဝဲကဘၣ်တူၢ်ဆါအသးလၢမုၢ်နၤတၢ်ခံယိာ်အပူၤန့ၣ်လီၤ. မ့ၢ်ဝံၤမးဒီး ဟ့ၣ်က့ၤပဝဲပှၤဟီၣ်ခိၣ်ဖိသ့ၣ်တဖၣ်လၢတၢ်မူအထူအယိာ်န့ၣ်လီၤ. အဃိသတးဒီး ပဝဲပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကဘၣ်သ့ၣ်နီၣ်ထီၣ်က့ၤပတၢ်အိၣ်မူ ပတၢ်အိၣ်မူလၢကစၢ်ယွၤဟ့ၣ်ပှၤတၢ်လုၢ်ဒိၣ်ပှ့ၤဒိၣ်အံၤန့ၣ် ပကဘၣ်ဟံးဃာ်ဖီၣ်ဃာ်အီၤလၢအမ့ၢ်ဝဲဒၣ် လံာ်စီဆှံလၢကလ့ပကပီၤပကျဲ, ဒီးတကးဒံးဘၣ် ပဝဲသ့ၣ်တဖၣ် ပကဘၣ်ခူၣ်အီၤလၢအမ့ၢ်ဝဲဒၣ်ပတၢ်စူၢ်တၢ်နာ်, ဒီးပကဃုသကိး, ပကခူၣ်သကိး ကစၢ်ယွၤအတၢ်လုၢ်ဒိၣ်ပှ့ၤဒိၣ် လၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ပဝဲသ့ၣ်တဖၣ် ပကဒိးန့ၢ်ဘၣ်အီၤကိးဂၤဒဲး လၢပတၢ်အိၣ်မူအပူၤန့ၣ် မ့ၢ်တၢ်တခါလၢ ပဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢမ့ၢ်ဝဲဒၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသိၣ်လိပှၤလၢ ပဝဲသ့ၣ်တဖၣ်န့ၣ် ပကဘၣ်ဃုအီၤန့ၣ်လီၤ. အဃိသတးဒီး မ်ကစၢ်ယွၤကဆိၣ်ဂ့ၤဘၣ်က့ၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးကဒုးနၢ်ပၢၢ်အါထီၣ်ဘၣ်ပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီအပူၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.